ကဲ နံၤလၢအဂ့ၤ အိၣ်ဆူၣ်အိၣ်ချ့ မ်မၤန့ၢ်အီၤကဲ ပဒုၣ်ပဒါလၢတၢ်လၢပှဲၤကိးဂၤဒဲးနီၤ. တနံၤညါဝဲအိၣ်ဒီးယၤ ကၠီကၠီထူလၢမူပၢ်နီၤ, တံတံထူလၢမူပၢ်. ခဲန့ၣ် ပဟဲထၢအီၣ်ဝဲဒၣ်တၢ်သၣ်တခါအံၤမ့ၢ်နီၤ, အဝဲအနီၢ်ကီၢ်ဒီးယၤန့ၣ် ခီၣ်ထံးခါယကိးတဘၣ်ဘၣ်, ဝဲတၢ်သၣ်တခါနီၤ, တၢ်သၣ်တခါယကိးတဘၣ် ယတသ့ၣ်ညါဘၣ် ဘျီအဝဲ လၢအဝဲယ အဝဲလိၤလၢယမုၢ်ဂၤမ့ၢ်နီၤ အဝဲကိးပယၤလၢ နၤလဲၣ်, ကိးပယၤမး ယမၢနီၣ်ဘၣ်လၢၤဘၣ်, စဲၤဂီၤသၣ်, စဲၤဂီၤနီၤ, လၢနသုကိးယဲလဲၣ်ဒ်သ့ၣ်ညါဘၣ်နီၤ အဝဲပကိးစဲၤဂီၤသၣ်မ့ၢ်နီၤ, တၢ်သၣ်တခါအဝဲဒၣ်အံၤနီၤ အဝဲအသၣ်ဖျၢၣ်ဖျၢၣ်ဖိအသၣ်ဆၢမးနီၤ ဘၣ်နမူခိၣ်ထံးယၤ, ယအဝဲကဲဝဲဒၣ် ယဟဲထၢဝဲ ယထၢစဲၤဂီၤသၣ်န့ၣ် ပၣ်ဝဲခံဂၤသၢဂၤမ့ၢ်နီၤ, ယပျးသုပှၤခံဂၤသၢဂၤ, ပှၤလၢအတကျၢၤဘၣ်မ့ၢ်ဘၣ်အိၣ်သ့ၣ်ခီၣ်ထံးလီၤနီၤ, လီၤဃာ်ယၤမ့ၢ်နီၤ ယတဲဘၣ် ယတဲကစၢ်လီၤ, ကဲ အံၤနီၤ အဝဲအလၣ်မၤသးယဲမ့ၢ်နီၤ အလၣ်, အလၣ်ယကဲနီၤ မုၢ်ဂၤစ့နီၤ, လၢန့ၣ်အဝဲအသၣ်နီၤ ဒီချံဒီချံလီၤ, ဒီချံ, အသၣ်ဆၢတပှၢ်လီၤနီၤ ယသ့ၣ်ညါအီၣ်နီၢ်က့ၤအီစ့, ယတၢ်သၣ်အံၤဒ်ယၤအံၤ ဒီကျိၤန့ၣ် ဒီဒူၣ်အံၤ, ဝဲ ဝဲအသၣ်နီၤအံၤ နကွၢ်လၢအလီၤတဲာ်ဝဲကၠိလီၤမးအသၣ်ပှဲၤပှဲၤမ့ၢ်နီၤ နမ့ၢ်ကွၢ်လၢအခံ နကွၢ်ဘူၣ်ဘၣ်အံၤ, ကွၢ်အံၤဒီဒူၣ်အံၤ, လၢ တၢ် ပှၤတကျၢၤသံဘၣ်တဲနၤ, နကွၢ်ယၤသၣ်ညါအဝဲလီၤဖျၢၣ်, ယဒီဒူၣ်ဒီထၢအံၤ မ့ၢ်ကဲဝဲနသုကိးမနုၤလဲၣ်နီၤ လၢဝဲထၢ, ဝဲထၢစဲၤဂီၤသၣ်ဖိ, အံၤ ဝဲ နၤလီၤ, အမဲာ်ဆှး မဲာ်ဆှးနကွၢ်, နပထၢစဲၤဂီၤသၣ်ဒီးမဲာ်ဆှး, မဲာ်ဆှးလီၤကဲလဲၣ်နၤ, ကဲနီၤ အဝဲကဲဝဲ လဲၤန့ၢ်ဒီဒူၣ်အံၤနီၤ လီၤတဲာ်သၣ်ပူၤပူၤလီၤ ကစၢ်လီၤတဲာ်လီၤနီၤ ဝဲပဟဲခီၣ်ထၢသ့ၣ်ဒီး ကစၢ်လီၤတဲာ်လီၤ, န့ၣ်နကွၢ်သ့ၣ်ခံမးန့ၣ် ပှၤတအိၣ်နီတဂၤဒီး, ကလံၤဟဲလီၤတဲာ်အီၤန့ၣ်, နအူလီၤတဲာ်အီၤ, နီၤ ပှၤထီၣ်သ့ၣ်ခံဖိနီၤ ယကပျးသုနီၤ ပှၤအိၣ်သ့ၣ်ခံ, လၢယကွၢ်ဖျါ လၢန့ၣ်, တၢ်အုး တၢ်အုး, ဝဲတၢ်အုး, ဖဲလဲၣ်ဟူဖဲလဲၣ် အီလၢန့ၣ်, ဝဲ, အီလၢလၢန့ၣ် တဂၤမး, တဂၤတမ့ၢ်အထီၣ်တခီခံမုၢ်ကၤန့ၣ်မး ထီၣ်သ့ၣ်ခံအိၣ်ဂ့ၤတဂၤလၢ်, လီၤတဲာ်ဒုလီၤနီၤ ထၢ, တၢ်အံၤထၢကဲလၢၤဝဲလဲၣ်, ဂၤန့ၣ်, လၢန့ၣ်တဂၤ, ဝဲတၢ်အုး, တၢ်အုး, အံၤ တၢ်အုးကွၢ်လီၤဒၣ်, တဖုဘၣ်နီၤ အဝဲစဲၤဂီၤသၣ်ထူၣ်နီၤ ဖးဒိၣ်ကံၣ်လီၤအံၤ, နီၤ အဝဲပကထၢ စဲၤဂီၤသၣ်လီၤနီၤ, ဝဲကၢ်သးယတဲသုန့ၣ် နသုကိးလၢမနုၤသၣ်လဲၣ်ဒ်ကျဲဘၣ်နီၤ ဝဲဒၣ်ပကိးလၢစဲၤဂီၤသၣ်မ့ၢ်နီၤ, ပကထၢလီၤနီၤ, ကထၢလီၤနီၤ, အီၣ်စးဝဲအီၣ်ပၠးသုဖျၢၣ်နီၤ ဆံၣ်ဆၢ ဆံၣ်ဆၢ ဝံၣ်ကုၢ်နီၤ, အီၣ်ယံၢ်ဃုာ်ဝဲဒၣ်ချံယၤ, အီၣ်ယံၢ်ဃုာ်ဝဲဒၣ်ချံယၤ, မ့ၢ်ဧါ, ထၢအီၣ်စဲၤဂီၤသၣ်လံ ဒ်ဝဲနတဲယဲလဲၣ် ပှၤတကျၢၤသံဘၣ်မ့ၢ်ဘၣ်လဲၣ်, ဘၣ်အိၣ်သ့ၣ်ခီၣ်ထံးလီၤနီၤ, ဝဲအသၣ်နီၤ အသၣ် အသၣ်ဖးဒိၣ်, နကွၢ်, အတလၢ ပှၤအိၣ်အီၣ်အဘျ့းန့ၣ် တၢ်ဝဲလီၤနီၤ, အိၣ်သ့ၣ်ခီၣ်ထံးဒီး အီၣ်လဲၣ် ဝ့ၢ် ဘၣ်ခိၣ်သၣ်ယံၤသ့ၣ်ရၣ်, ကဲလဲၣ် နထီၣ်တတးဖိဘျဲလံဧါ, ဘျဲလံဧါ, တၢ်ကိၢ် တၢ်ကိၢ်ဝဲလဲၣ်. နၢ်ထၢကလၢာ်တနံၤညါအံၤ, ကွၢ်အံၤ, ပာ်တ့ၢ်ဝံၤလီၤနီၤ ထၢလၢာ်ဘၣ်. ကထၢဘၣ်သ့လၢ်. ဝဲစဲးဂီၤသးဒီဒူၣ်နီၤ. ပယီၤကိးဝဲဒၣ်ကဲလဲၣ်. မ့ၢ်စ့, ပယီၤကိးယဲလဲၣ်, ကဲမီၣ်ကဒိ. ဟုတ်တယ်နော်, ဒီမှာ အမွှေးစေ့, ကြက်မော့သီး, တောကြက်မော့တို့ အမွှေးစေ့နော်, ဒါ ကြက်မော့ကဒိနော်. သဘာဝကြက်မော့. အော်, သဘာဝကြက်မော့လား. အဲ့ဒီ တောကြက်မော့ သဘာဝမဟုတ်ဘူးလား. သဘာဝပဲ. သဘာဝပဲနော်. ဝ့, ဟါ, စဖံ, တဖံ, ညါ, မင်းတို့ ဘာလုပ်နေတာလဲ. စဖံရလား. အပေါ်မှာ စဖံ. ဝ့, မျီၢ်မူလဲၣ်, မျီၢ်မူလဲၣ်. မ့ၢ်တဲမလို့လား, စံးမလို့လားယၤ. ဝ့, မျီၢ်. မင်းဘာကြည့်နေတာလဲ. ပေါင်ကြားမှာ ဘာကြည့်နေတာလဲ. ပေါင်ကြားမှာ ဘာကြည့်နေတာလဲ. နီၤ, ကြက်မော့ကဒိ အဘ့ၣ်ကြီးကြီးပဲနော်. ဒီလောက်ကြာကြီး လာကောက်, ဒီလောက်ပဲရလား. ဒီလောက်ပဲရလား. ဟိုကြီးပဲနော်, ဒီမှာ, ဟိုကြီးပဲ, ကြက်မော့ကဒိနီၤ. ခေါ်မထိဘူးနော်, ခေါ်မထိဘူး. ဒီအသီးကိုသိရင်, comment ထဲမှာ လာရေးပြနော်. မြန်မာလို ခေါ်လို့မထိဘူးဒီး, ဘာသီးလဲ. မရဘူးလေ, နင်ပြေးချတာ. အေး, အဲ့မှာပဲညှပ်နေတယ်. အေး, အဲ့မှာပဲညှပ်နေတယ်. ဘာလဲ. ဟမ်, မဘိးဘူးလေ. ဘာထဲတော့လဲ. နင် ဟိုညကတည်းက ဘာလဲ, အင်္ကျီမဝတ်တာ, ဘာဖြစ်လဲ. ဗမာစကား ပြောမတတ်ဘူး. ပြောမတတ်ဘူးလား. မတတ်ဘူးလေ. ကဲ, ဒီကောင် ကျွန်တော်မသိလို့နော်. သိရင် ပြောပြပြီနော်. သိရင်ခေါ်ပေးနော်. သူ့နာမည် ဘယ်လိုခေါ်လဲ မသိဘူး. မသိရွက်လို့ မထင်နဲ့နော်. ဒီမှာ လုပ်ပြမယ်. မင်းမသွားကိုင်နဲ့, နင့်ကိုကိုက်မယ်. မမ, ဘာလဲနော်, ဘာကောင်လဲ. ဟေးဟေး, အေးအေးအေး, အေးအေး, ဝေးပြီ ဝေးပြီ. ဒီမှာနော်, သစ်ရွက်လိုမျိုးပဲ, ဘာကောင်လဲ. အကဲဝဲမဒုလဲၣ်နီၤ, နသုကိးဘၣ်ယၤနီၤ, အဝဲကဲဝဲ တၢ်ဖိဃၢ်တဘ့ၣ်ယၤ, အကၢ်သိးသ့ၣ်လၣ်ဒီးနကွၢ်အံၤ, သ့ၣ်လၣ်ဟီဒီး, ကဲထီၣ်တဂ့ၤယၤ, တၢ်မဒုလဲၣ်, ကၠီကပ့ၤမ့ၢ်ဘၣ်, အီ ကၠီကပ့ၤလၢဘီၣ်ယၤ, အီ လဲၣ်လဲၣ်, ကၠီကပ့ၤလီၤဃာ်သ့ၣ်လၣ်မး နီၤ, အဝဲကဲဝဲနသုကိးဘၣ်ယၤနီၤ, ကိးမ့ၢ်ဘၣ်တဲပျးယၤနီၤ. ကၠီကပ့ၤမ့ၢ်ဘၣ်, နသုကိးမ့ၢ်ဘၣ်တဲကျဲယၤ, ယတကျဲယဘၣ်မးနီၤ. တၢ်ခါအံၤမဒုလဲၣ်နီၤ. ကဲဝဲဒၣ်, အဝဲပဒိၣ်ထီၣ်အံၤ ပတထံၣ်ဘၣ်, အဝဲ, တၢ်ခဲလၢာ်ခဲဆ့ဒံးဘၣ်မးနီၤ, ပတသ့ၣ်ညါတၢ်ခဲလၢာ်ခဲဆ့ဒံးဘၣ်. အကဲတၢ်ခါအံၤမဒုလဲၣ်နီၤ, သုးဘူးလံ, မဒုလၢၤ, နကိးဘၣ်ယၤ, ဆၣ်ဖိပံ, ဆၣ်ဖိပံယီၤ, ဆၣ်ဖိပံန့ၣ်, အိၣ်ဒီးမိၢ်ပှၢ်, ထိၣ်ပှၢ်, ထိၣ်ပှၢ်, အဝဲ ဖဲပဟဲထၢအီၣ်စဲးဂီၤသၣ်မးနီၤ, အဝဲပထံၣ်, တၢ်ဖိဃၢ်ယိၣ်အဝဲလီၤတိၢ်လီၤဆီ, ကဲဝဲဒၣ်ပထၢဝံၤလံနီၤ, အဝဲပှၤတ့လီၤတ့လီၤဝံၤ, တၢ်တချုးအဝဲကဲဘိးသ့ၣ်ခံနီၤ, အကဲဝဲမ့ၢ်အီၣ်န့ၣ်တဲနီၤ, လဲၤလဲၤအိၣ်ဒီးထူၣ်ဖးဒိၣ်ကံညါနီၤ, ယကလဲၤဆှၢလီၤနီၤ, ပိၢ်ခၣ် free လီၤနီၤဝဲ, ပိၢ်ခၣ် free လီၤ, တၢ်မ့ၢ်သးယထီၣ်ဝံၤယက့ၤကံလီၤ. OK နီၤ, တၢ်ဘျုးတၢ်ဖှိၣ်ကိးဂၤဒဲးနီၤ, အဝဲကဲဝဲ, တၢ်ပတဲန့ၣ်နီၤ အဝဲတၢ်သၣ်ခါပကိးလၢစဲးဂီၤသၣ်မ့ၢ်နီၤ တနီၤနီၤပှၤကညီအါဂၤဒ်အကိးတၢ်တဒ်သိးဘၣ်မ့ၢ်နီၤ, တနီၤနီၤဒ်ကကိးလီၤတိၢ်လီၤဆီဝဲအိၣ်ယံၤမ့ၢ်နီၤ တကးဒီးပှၤကိးဝဲမနုၤလဲၣ်, ပတဲလဲၣ် ပကတဲဆိဖဲ နလဲၣ် နီၣ်တၢၤနီၣ်စီၣ်နီၤ, နီၣ်တၢၤနီၣ်စီၣ် တၢ်ခါန့ၣ် တၢ်တဲဒီမုၢ်ဖးနီၤ, လၢအဝဲ ပဟးနၢ်ဟူဘၣ် ပထံၣ်ပှၤကိးတၢ်သူတၢ်သၣ်မနုၤမနုၤလဲၣ်နီၤ အကိးဝဲကွၢ်အိၣ်ယံၤမ့ၢ်နီၤ, တၢ်ဃိသတးန့ၣ် နသုကိးယဲလၢကဲလီၤန့ၣ် ဟဲတဲ ဟဲဝဲလီၤ တဲလၢ အဝဲ video ဖးလၢ်လၢ comment န့ၣ်လီၤနီၤ. ဟုတ်ကဲ့ ကျေးဇူးတင်ပါတယ်နော်, ကျွန်တော်တို့ ဘာလဲ ကြက်မကဒို ကောက်ပြီးပါပြီ, ကြက်မကဒို ကောက်ပြီးပြီနော်, ကြက်မကဒို တဘိကြီးပဲ ဒီမှာ စားမလား, စားရင် မလို့ရတယ်နော်, ဆိုင်မှာ ဟိုမှာ နှစ်အိတ်တောင်မှ ကြီးပဲ ကျွန်တော့်ဆီမှာ မှာလို့ရတယ်နော်, ဒါပေမဲ့ ကျွန်တော် သစ်ပင်ပေါ် မတက်ရဲဘူးနော်, သစ်ပင်ပေါ် သစ်ပင်က ကြီးကြီးပဲလေနော်, အဲဒါကြောင့်မို့ မတက်ရဲဘူး, ဒီမှာ ဒီနှစ်ယောက် တက်နော်, ဒီနှစ်ယောက် သစ်ပင်ပေါ်တက်, သူတို့က ကျွမ်းပြီနော်. Okay အားလုံး ကျေးဇူးတင်ပါတယ်, ကျွန်တော့် video ဆုံးအောင် ကြည့်တဲ့အတွက်နော်, အားလုံး ယောက်စီ ယောက်စီတိုင်း ကျေးဇူးတင်ပါတယ်, bye bye, နောက်မှ ဆုံကြမယ်နော်, ထံၣ်လိာ်သးလၢခံ bye bye, တၢ်ဘျုး အိၣ်ဆူၣ်အိၣ်ချ့ မ်ယွၤဆိၣ်ဂ့ၤဘၣ်သု ဖိဃီဖိကိးဂၤဒဲး.